Hello hello အိၣ်ဆူၣ်အိၣ်ချ့ကိးဂၤဒဲးနီၤ, တမူတကိးသ့ၣ် ထံၣ်လိာ်သးဒီးယၤလၢ Karen Knowledge Talk အသီတဘျီတနံၤညါအံၤ, မ့ၢ်ဘၣ်တဲလၢကၠီၣ်တဲၣ်နီၣ်ထိၣ် မ့ၢ်လၢကီၢ်မုၢ်နုာ်နီၣ်ထိၣ်လဲၣ်. မ့မ့ၢ်လၢကၠီၣ်တဲၣ်အီၤဒ်န့ၣ် 12 သီမ့ၢ်နီၤ, မၤညီလၢကၠီၣ်တဲၣ်နီၣ်ထိၣ်ဃီလီၤ အိၣ်လၢကၠီၣ်တဲၣ်ကီၢ်ဃိန့ၣ်, ဖဲအံၤန့ၣ် တမူတကိးသ့ၣ်နီၤ, တၢ်ကစီၣ်ခံဘိတဘိလၢတနံၤညါအံၤ ယကတဲဝဲဒၣ်ဘၣ်ဃးလၢကၠီၣ်တဲၣ်ဒီး Cambodia တၢ်ဂ့ၢ်တစဲးဖိမ့ၢ်နီၤ. အဝဲဖဲဖဲအံၤန့ၣ် ခိးတကၠိ ယကမၤဘၣ်ယ video ဟဲစဲးဖိ တချုးလၢပတဲန့ၢ်လိာ်သးဘၣ်န့ၣ်နီၤ ယကဒုးကနၣ်ဝဲဒၣ် တမူတကိးသ့ၣ်လၢ တၢ်ဂီၤမူတဘဲးဖိမ့ၢ်နီၤ, မ့ၢ်ကွၢ်ဒၣ် 17 ဂၤ မံၤလဲၣ်လံအသ့ၣ်ညါလၢၤဘၣ် လၢကီၢ်မုၢ်နုာ်အခီ, ဖဲအံၤယကအိးထီၣ်န့ၢ်သု ဝဲကမံၤ ကဲအဝဲအံၤ video တခါအံၤန့ၣ် ကဲဝဲဒၣ်လၢ ယိၤနီၤ, အဝဲကၠီၣ်တဲၣ်ထီၣ်န့ၢ်ဝဲဒၣ်တၢ်လီၢ်ဒီးဆဲးလီၤဝဲဒၣ်နီၣ်တယၢ်, ဒီးသးဝံၣ်ဝဲဒၣ်ယိၤကၠီၣ်တဲၣ်အထံကီၢ်တၢ်သးဝံၣ်န့ၣ်လီၤ. အဝဲမ့ၢ်တၢ်မၤနၢၤတခါလၢအဝဲသ့ၣ်အဂီၢ်ကဒီးအသီတဘျီ ခဲခဲအံၤန့ၣ်နီၤ, တၢ်လီၢ်ပှဲၤတီၤလံလဲၣ် လၢအဝဲ အဒုးလိာ်သး လွံၢ်သီယဲၢ်သီ, လွံၢ်သီယဲၢ်သီနုာ်လီၤလၢဃုသီလံနီၤ, အက့ၤစးထီၣ်ခးလိာ်သးကဒါလၢ Cambodia ဒီးယိၤန့ၣ်, ဒီးယတတဲဝဲဒၣ်လၢ စးထီၣ်သး ဒီးယကတဲဝဲဒၣ်ဘၣ်ဃးဝဲဒၣ်လၢ အသီပှဲၤပှဲၤလၢအဝဲသ့ၣ်က့ၤခးကဒါက့ၤလိာ်အသးန့ၣ်နီၤ, ယိၤန့ၣ်သူဝဲဒၣ်တၢ်စုတၢ်ဝဲၤမနုၤလဲၣ် ဒီးအဝဲဒၣ် Cambodia န့ၣ်သူဝဲဒၣ်တၢ်စုတၢ်ဝဲၤမနုၤလဲၣ်, ပကတဲန့ၢ်ဘၣ်န့ၢ်လိာ်သးတစဲးဖိမ့ၢ်နီၤ, ဒီးလၢတၢ်ကစီၣ်ပာ်ဖျါဝဲဒၣ်ဖီခိၣ်န့ၣ် ဖဲအံၤသုထံၣ်ဝဲဒၣ်တၢ်ဂီၤ ယိၤဒုးအိၣ်ဝဲဒၣ်ဒီးကဘီယူၤလၢအဂ့ၤလီၤနီၤ, အိၣ်ဝဲဒၣ် အဝဲဒၣ် Sweden ကဘီယူၤ, ဘျီဒုး အမဲရကၤကဘီယူၤ F-16 နီၤ, တဘျီလၢ်လၢ်အဝဲမ့ၢ်ခးလိာ်သး ဒီး Cambodia န့ၣ် အဝဲသ့ၣ်သူဝဲဒၣ်အါလၢအတၢ်သ့ၣ်တဖၣ်န့ၣ်မ့ၢ်နီၤ, ဘၣ်မနုၤဃိလဲၣ်ယိၤန့ၣ် အဝဲအဲၣ်ဒိးခးဝဲဒၣ် target လၢအဘျၢဘျၢလီၤနီၤ, တမ့ၢ်လၢခးနါစိၤကဘၣ်ဒီးထံဖိကီၢ်ဖိကမျၢၢ်ဒ်သိးလၢ Cambodia တမ့ၢ်ဘၣ်. Cambodia ခးလၢထံၣ်န့ၣ် ခဲကဲန့ၣ်နီၤ အဝဲဒၣ်ထံဖိကီၢ်ဖိလၢအအိၣ်ဝဲဒၣ်ထံဆၢကီၢ်ဆၢပူၤသ့ၣ်တဖၣ်န့ၣ် ဘၣ်စံၣ်လီၤအိၣ်တသ့လၢၤဘၣ်နီၤ, လီၤဆီဒၣ်တၢ်ကီၢ်ရ့ၣ်လၢအဝဲဒၣ်အနးဒိၣ်ကတၢၢ်တဘ့ၣ်တဘ့ၣ်န့ၣ် ဘၣ်စံၣ်လီၤပှၤဘၣ်အိၣ်ဝဲသ့ၣ်တသ့လၢၤဘၣ်, ဘၣ်မနုၤဃိလဲၣ်န့ၣ် ခီဖျိသးလၢ အဘူးကတဲဘၣ်တရူး ခီဖျိသးလၢအဝဲ Cambodia န့ၣ် ခးဝဲဒၣ် ကိးဝဲဒၣ်လၢ BM-21 တခါန့ၣ်မ့ၢ်နီၤ, ဒီးတၢ်လၢ BM-21 န့ၣ် ပှၤခးတၢ်တဘျၢဘၣ် ခးနါစိၤဘၣ်နါစိၤဒီး လီၤတဲာ်ဝဲဒၣ်လၢတၢ်ဆါဟံၣ်ကပိာ်ကပၤ, ဒ်သိးတဲမ့ၢ်နီၤ ပှၤသုးဖိလၢယိၤတခီပၤန့ၣ် ဟီဒ်န့ၣ် သံဝဲဒၣ်ဖဲမဟါကအု ယကနၣ်နီၤ, တၢ်ယကတီၤဝဲတၢ်ကစီၣ်လၢမဟါကဟါလီၤခီအဃိသတး မ့ၢ်ခဲကဲ update သးကဲလၢအီၤဒီး ယတန့ၢ်ကွၢ်ဘၣ်, ဒ်လဲၣ်ဂ့ၤဒ်လဲၣ်န့ၣ် ခွံဂၤလံမ့ၢ်နီၤ, ယိၤအသုးန့ၣ် သံဝဲဒၣ်ခွံဂၤလံ ဒီးဘၣ်ဒိဝဲဒၣ် 120 ဘျဲၣ်လံ. မ့မ့ၢ်လၢ Cambodia န့ၣ် တဲဝဲဒၣ်လၢသံနီတဂၤဘၣ်, သးသံသးပှၢ်တသံဘၣ်တဆါဘၣ်, အနီၢ်ကီၢ်န့ၣ် အသံအဆါမ့ၢ်နီၤ, ဘၣ်မနုၤဃိလၢအဝဲသ့ၣ်အီၤဒီး ပတဲဒ်မးလၢအလံၣ်အီၣ်တၢ်လီၤ. နာ်က့ယိၤအီၤဒီး ဒုးနဲၣ်ပၠးဝဲဒၣ် အဝဲဒၣ် video evidence အိၣ် လၢအဝဲအသံ, ခမ့ၢ်သုးဒုးတသံဘၣ်မ့ၢ်ဘၣ်သံန့ၣ်လီၤ. ကဲလၢအကျါန့ၣ် ဖဲဖဲန့ၣ် တဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ တၢ်လီၤဆီဝဲဒၣ်လၢ Cambodia န့ၣ် ဘၣ်သ့ၣ်သ့ၣ်နီၤ, တၢ်ဒုး confirm ဒုးတ confirm လီၤတံၢ်ဘၣ်, ဘၣ်ဆၣ်န့ၣ် တၢ်ကစီၣ်န့ၣ်တယာ်ကွၢ်ဝဲဒၣ်တၢ်လၢအလီၤဆီန့ၣ် Cambodia န့ၣ် ကငါဝဲဒၣ်သုးဒိးလဲန့ၣ်လီၤ. ဘၣ်မနုၤဃိလဲၣ် ခဲခဲန့ၣ် Cambodia န့ၣ် သူတၢၢ်နၢၤဝဲဒၣ်လၢ drone အါမး လၢလဲၤမၤပိၢ်ထီၣ်တၢ်လဲၤခးတၢ်လၢ ထံဆၢကီၢ်ဆၢလၢအဝဲဒၣ်သုးတၢ်လီၢ်သ့ၣ်တဖၣ် လၢကီၢ်ကၠီၣ်တဲၣ်တခီပၤမ့ၢ်နီၤ, သူဝဲဒၣ် drone ဒီး drone လၢပကိးဝဲဒၣ် FPV, first person view န့ၣ်လီၤ. အဝဲ ပမ့ၢ်တဲမုၢ်မဆါတနံၤညါန့ၣ် ပှၤသူတၢ်န့ၣ် အါတက့ၢ်ပှၤသူဝဲဒၣ်လၢ wireless မ့ၢ် ပမ့ၢ်တဲ technology တမံၤလၢ်လၢ်န့ၣ် လၢတၢ်သူဝဲန့ၣ် ပှၤသူဝဲဒၣ်လၢ wireless လၢအပျံၤတအိၣ်ဘၣ်. ဘၣ်ဆၣ်နာ်က့ Cambodia န့ၣ် အဝဲခးတၢ်တဝီညါ သူဝဲဒၣ် drone သ့ၣ်တဖၣ်န့ၣ် သူဝဲဒၣ် drone ခံကထြၢနီၤ, ပကတဲနၤဟဲက drone ခံကထြၢမ့ၢ်တၢ်မနုၤလဲၣ်. ဒီးဖဲဖဲအံၤန့ၣ်နီၤ ယကဒုးနဲၣ်ဆိဝဲဒၣ်သုတၢ်ဂီၤတဘ့ၣ် လၢပတချုးတဲဒံးဘၣ်န့ၣ် ပကဒုးသ့ၣ်နီၣ်ဒီးဒုးနၢ်ပၢၢ်လိာ်သးတစဲးဖိဘၣ်ဃးဝဲဒၣ်လၢ ဟီၣ်ခိၣ်ဂီၤစဲးဖိမ့ၢ်နီၤ. Cambodia န့ၣ် ဘၣ်မၤဘျဲးဒီး ပတဲမ့ၢ်နၤန့ၣ် Cambodia န့ၣ် ဘၣ်မၤဘျဲး သနာ်က့ဒီးတၢ်ယိၤန့ၣ်မ့ၢ် တၢ်လၢယိၤန့ၣ်တမျိုးက့ တဲတဘၣ်ယံၤဘၣ်. အနီၢ်ကီၢ်န့ၣ် အ behind န့ၣ်နီၤ အအိၣ်ဘၣ်ထွဲဘၣ်ဃးဒီးထံရူၢ်ကီၢ်သဲးဘၣ်ဃးလၢ ပဒိၣ်အဝဲဒၣ် Cambodia ပဒိၣ်ဒီးကၠီၣ်တဲၣ်ပဒိၣ်န့ၣ် အဝဲသ့ၣ်မၤသကိးဝဲဒၣ်စံးဘှီအံၤတၢ်ဘၣ်ဘျီၣ်ဘၣ်ဃးလၢ casino scam ဝဲသ့ၣ်အအိၣ်လီၤ. နာ်က့ပဘၣ်သးတဲဘၣ်မ့ၢ်တၢ်သ့ၣ်တဖၣ်န့ၣ်နီၤ အဝဲ အကဘၣ်အိၣ်လီၤ. ဘၣ်မနုၤန့ၣ် ကွၢ်လၢတၢ်အိၣ်သးအက့ဖီခိၣ်န့ၣ် တၢ်လၢအလီၤဆီခဲန့ၣ် တၢ်လၢပနၢ်ပၢၢ်န့ၣ်မ့ၢ် တၢ်လၢပဘၣ်နၢ်ပၢၢ်န့ၣ် ပဒိၣ်ဟီန့ၣ် ဘၣ်ဃးလၢပၢပြးနီၤ. ပဒိၣ်သ့ၣ်တဖၣ်ဒီးခိၣ်နၢ်သ့ၣ်တဖၣ်န့ၣ်ဒီး ကမၤသကိးဝဲဒၣ်စံးဘှီအံၤတခါခါလၢ တၢ်ဘၣ်ဘျီၣ်ဘၣ်ဖှိၣ်လၢဟဲခီဖျိဝဲဒၣ်ဆူ Cambodia အိၣ်အဃိန့ၣ် ပဒိၣ်န့ၣ်မၤသးလၢ မၤဝဲတတဲာ်ဖျုးတသ့ဘၣ်. ဘၣ်ဆၣ်န့ၣ်ခဲခဲလၢတၢ်ခးလိာ်သးတၢ်ဒုးကဲထီၣ်သးန့ၣ် ဘၣ်ဃးဝဲဒၣ်လၢသုးမ့ၢ်နီၤ လၢထံကီၢ်တၢ်ဒီသဒၢ. အဃိန့ၣ် အဝဲပၢပြးဒီး ထံကီၢ်တၢ်ဒီသဒၢအီၤဒ်န့ၣ် တဘၣ်ထွဲဘၣ်ဃးလိာ်သးဘၣ်ဒီး ခဲခဲလၢဒုးလိာ်သးအီၤဒ်န့ၣ် တၢ်ဆၢတဲာ်အီၤဒ်န့ၣ် ဟဲဝဲဒၣ်ဘၣ်ဃးလၢသုးခိၣ်သုးနၢ်လၢ အဝဲဒၣ်ထံကီၢ်တၢ်ဒီသဒၢသ့ၣ်တခီပၤမၤတၢ်ဆၢတဲာ်ဒီးခးလိာ်သးန့ၣ်လီၤ. ဒီးယသးကဒုးနဲၣ်တၢ်ဂီၤဖဲယဃုကဘၣ်လၢခီကၠိ ကဲဖဲန့ၣ်နီၤ အကိးဝဲဒၣ် သုးနီၤ အဝဲဒၣ် တၢ်လၢ กองทัพภาคที่สอง န့ၣ် အဝဲဟံးမူဒါဘၣ်ဃးလၢ ကၠီၣ်တဲၣ် ဖးတဲၣ်မ့ၢ်နီၤ တၢ်လၢဖးတဲၣ်န့ၣ် အိၣ်ဝဲဒၣ်လၢကလံၤထံး ပမ့ၢ်ကွၢ်လၢဟီၣ်ခိၣ်ဂီၤန့ၣ် အဝဲကလံၤထံးနီၤ ဘၣ်မနုၤလၢကီၢ်ဆၢ Cambodia န့ၣ် အိၣ်ဝဲဒၣ်ဖဲမ့ၢ်ဧါ ဒီးကၠီၣ်တဲၣ်န့ၣ် အိၣ်ဝဲဒၣ်ဖဲအံၤအဃိန့ၣ် နကကွၢ်ဝဲဒၣ်လၢကီၢ်ဆၢဖဲဖဲအံၤန့ၣ် အရဲၣ်လီၤအသးန့ၣ် တၢ်လီၢ်သ့ၣ်တဖၣ်န့ၣ် ပကိးဝဲဒၣ်လၢဖးတဲၣ်န့ၣ် အိၣ်ဝဲဒၣ်လၢကလံၤထံး ဒီးအဝဲဒၣ် သုးလၢအလီၤမူဒါလၢဖးတဲၣ်န့ၣ် ပကိးဒၣ်လၢ กองทัพภาคที่สอง မ့ၢ်နီၤ အဃိန့ၣ်ဒီး အဝဲသ့ၣ်န့ၣ်ဒီး ဒုးတၢ်လီၢ်ခဲခဲန့ၣ် ဘၣ်ဟံးဝဲဒၣ်တၢ်သဒီလၢထံဖိကီၢ်ဖိကမျၢၢ်လၢကီၢ်ဆၢသ့ၣ်တဖၣ်န့ၣ်လီၤ. ဒီးအတကယဲၢ်မ့ၢ်ကီၢ်ဆၢလၢအကဲဘူးလိာ်အသး ကီၢ်ရ့ၣ်န့ၣ် အိၣ်ဝဲဒၣ်ခဲလၢာ်ခဲဆ့န့ၣ် နွံဘ့ၣ် Cambodia ဒီးကၠီၣ်တဲၣ်အကီၢ်ဆၢလၢဖးတဲၣ်နီၤ လၢကလံၤထံးတခီပၤန့ၣ် အိၣ်ဝဲဒၣ်နွံဘ့ၣ် စးထီၣ်သးလၢအဝဲအံၤမ့ၢ်နီၤ อุบลราชธานี နီၤ ဟဲလီၤတဆီဆီတုၤလၢတြးလံ ပတဖးလၢတဘ့ၣ်ဘ့ၣ်ဘၣ် ဟဲလီၤတဆီဆီဒၣ်လၢတုၤဝဲဒၣ်လၢတြး အဃိန့ၣ်မ့ၢ်က့ၤကွၢ်ဖဲအီၤဒ်န့ၣ် အဝဲအိၣ်ဒီးပီၣ်လဲၣ်မ့ၢ်ဧါ အဃိန့ၣ် ပီၣ်လဲၣ်အီၤဒ်န့ၣ် အကဲဝဲဒၣ်လၢ သုးထံမ့ၢ်နီၤ သုးထံအီၤဒီးကဟံးမူဒါလၢကီၢ်ရ့ၣ်ခံဘ့ၣ်အံၤလၢပကိးဝဲဒၣ် အဝဲဒၣ် จันทบุรี ဒီးတြးခံဘ့ၣ်န့ၣ် အဝဲသ့ၣ် ကလီၤမူဒါအါဘၣ်ဃးဝဲဒၣ်လၢသုးထံ အဃိန့ၣ်မ့ၢ်သုးထံဧါ သုးကလံၤဧါ သုးခိဧါ လၢအိၣ်ဝဲဒၣ်လၢဖးတဲၣ်မ့ၢ် အိၣ်ဝဲဒၣ်လၢ ကီၢ်ကၠီၣ်တဲၣ်ကလံၤထံးတခီပၤန့ၣ်ဒီး ပကတဲတ့ၢ်မးလၢအတၢ်ဖံးတၢ်မၤဆိမး ခဲခဲမ့ၢ်နီၤ စးထီၣ်သးလၢ တုၤဒဲးလီၤသးလၢ ကီၢ်ရ့ၣ်တၢတဘ့ၣ်လၢအဝဲဒၣ် อุบลราชธานี တုၤဃီၤဝဲဒၣ်လၢတြးန့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ဒုးတၢ်ယၤဆူၣ်မး မ့ၢ်တဲဖးဆူညါခဲ ကိးမုၢ်နံၤဒဲးန့ၣ် ခးလိာ်သးလီၤမ့ၢ်နီၤ တအိၣ်ဘှံးအိၣ်သါဘၣ် ဒီးဖဲဖဲအံၤန့ၣ် နကထံၣ်ဝဲဒၣ်လၢ ယိၤန့ၣ်နီၤ လၢအဟဲက့ၤခးလီၤကဒါ အဟဲက့ၤခးလီၤကဒါက့ၤသးဒီး Cambodia ခဲခဲအံၤန့ၣ် အဝဲမၤန့ၢ်အဂၤထီၣ်ဝဲဒၣ်တၢ်လီၢ်ခံတီၤလၢအမ့ၢ်ဝဲဒၣ် နကထံၣ်ဝဲဒၣ်လၢနီၣ်တယၢ်ဃာ်သ့ၣ်နီၤ ပကကွၢ်ဝဲဒၣ်လၢနီၣ်တယၢ်ဘျုးဘျုးဖိတပဲခံပဲအံၤန့ၣ် ယိၤလၢအမၤန့ၢ်ဝဲဒၣ် အခီပညီဆဲးလီၤဘၣ်ဝဲဒၣ်နီၣ်တယၢ်လၢ ဟံးအါထီၣ်ကဒီးသ့ဝဲဒၣ်တၢ်လီၢ်န့ၣ်မ့ၢ်နီၤ အခိၣ်န့ၣ် အဃိသတးန့ၣ်ဒီး အဝဲလၢတၢ်လီၢ် ဒီးတၢ်ဒုးလၢကဲထီၣ်သးလီၢ်ဒ်န့ၣ် ဖဲလၢနကထံၣ်ဝဲဒၣ်တၢ် ဒ်လဲၣ် တၢ်တခါအံၤ တၢ်တိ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 ၢ်ရဲၣ်န့ၣ် ကဲလၢအဝဲသ့ၣ်ခးလိာ်သးဆူၣ်အလီၢ်မ့ၢ်နီၤ အဃိန့ၣ်ဒီးခးလိာ်သးဆူၣ်ဝဲန့ၣ် အဝဲဒၣ်ယိၤန့ၣ် မၤဝဲဒၣ်မူဒါဘၣ်ဃးလၢသုးတခီပၤန့ၣ် လၢ ဖးတဲၣ်တခီပၤန့ၣ်မ့ၢ်နီၤ လီၤတံၢ်လီၤဆဲးန့ၣ်လီၤ. အဝဲအံၤလၢပဒုးနဲၣ်လိာ်သး ကီၢ်ဆၢလၢအကဲဘူးလိာ်သးလၢ Cambodia ဒီးကၠီၣ်တဲၣ်န့ၣ် ကီၢ်ရ့ၣ်လၢအကဲဘူးလိာ်သးန့ၣ် အိၣ်ဝဲဒၣ်နွံဘ့ၣ်လၢယိၤတခီပၤ ဘၣ်ကွၢ်ဆၢၣ်မဲာ်တၢ်ဒုး ထံဖိကီၢ်ဖိသ့ၣ်တဖၣ်ဘၣ်စံးဘၣ်ဃ့ၢ် ဒီး တၢ်ဘၣ်ဒိဘၣ်ထံးတၢ်ဟးဂီၤအိၣ်ဝဲဒၣ်န့ၣ်လီၤ. ဒ်သိးပတဲန့ၣ်ဒီး ခီဖျိသးလၢ ကဲခဲခဲန့ၣ် ယကဒုးနဲၣ်ဝဲဒၣ်တၢ်ဂီၤသီတဘ့ၣ်ကဒီးလၢအမ့ၢ်ဝဲဒၣ် တၢ်စုတၢ်ကဝဲၤလၢ Cambodia န့ၣ် သူဝဲန့ၣ် မ့ၢ်တၢ်မနုၤလဲၣ်. ခိးကၠိဖိ ယကဒုးနဲၣ်ဝဲဒၣ်လၢ အမံၤလီၤနီၤ. ဖဲဖဲအံၤန့ၣ် Cambodia န့ၣ်နီၤ သူဝဲဒၣ် ပာ်ဝဲဒၣ်လၢတၢ်စုတၢ်ကဝဲၤအဃၢလီၤဒီး ပမ့ၢ်တဲဝဲဒၣ်န့ၣ် တၢ်စုတၢ်ကဝဲၤလၢအဃၢလီၤ လၢအသူဝဲဒၣ် multiple rocket launcher န့ၣ် ဒ်သိးပတဲလၢ MLRS နီၤ. တၢ်လၢ multiple rocket launcher န့ၣ် ပခးတၢ်လၢမျိာ်တခါက့ တၢ်သက့ အကိးဒၣ် rocket ကန့ၣ်မ့ၢ်နီၤ လၢနကထံၣ်လီၤလၢတၢ်ဂီၤမူအပူၤန့ၣ် အအိၣ်ဝဲဒၣ်ဒီး အဝဲသ့ၣ်တီထီၣ်ဝဲဒၣ်လၢကါပူၤအပူၤအိၣ်တဆူဆူဆူတဘိတဘိတဘိန့ၣ်မ့ၢ်န့ၣ် အကိးဝဲဒၣ်လၢ BM-21 Grad မ့ၢ်နီၤ. တၢ်တခါန့ၣ် တၢ်တ့အီၤလၢ Soviet ကၠိလံနီၤ. ထံကီၢ်တအိၣ်ဝဲဒၣ်အါဘ့ၣ်လၢအသူဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်လၢၤဘၣ်. ထံကီၢ်လၢအသူဝဲန့ၣ် ကအိၣ်ဝဲဒၣ်လၢ Africa တနီၤ ဒီးထံကီၢ်လၢအဖှီၣ်သ့ၣ်တဖၣ်လီၤ. ပမ့ၢ်တဲထံကီၢ်လၢအကျိၣ်ဒိၣ်စ့ဒိၣ်ဘၣ်န့ၣ် အဝဲသ့ၣ် still use ဝဲဒၣ် BM-21 သူဒံးဝဲဒၣ်တၢ်စုတၢ်ကဝဲၤတခါလၢအဝဲသ့ၣ်ပှဲၤပာ်ဝဲဒၣ်လၢ Soviet အစိၤန့ၣ် အဝဲန့ၣ်န့ၣ် ဒီးအိၣ်ဝဲဒၣ်ဒီးအပူၤဆူၣ်ဆူၣ် အပျီဒုးအိၣ်ညါဘၣ် 20 30 ညါ, ဒီးအနီၣ်ထီဒ်န့ၣ် အိၣ်ဝဲဒၣ် 120 နီၣ်ထီတမ့ၢ်ဘၣ်, ခီပညီန့ၣ် အဝဲဒၣ် 122 မီမီမ့ၢ်နီၤ, 122 mm မ့ၢ်နီၤ, ဒီးအဝဲသူဝဲဒၣ်ထီဘိလီၤ. တဘျီလၢ်လၢ် အဝဲမ့ၢ်ခးလိာ်သးဒီး ကီၢ်ဆၢဒီးယိၤန့ၣ် သူတၢ်တခါအံၤ ဒီးအါန့ၢ်န့ၣ်န့ၣ် သူစ့ၢ်ကီးဝဲဒၣ် ကိးဝဲဒၣ် PHL 81 Type 81 ကိးဝဲ Type 90B ကအိၣ်ဝဲဒၣ်လၢ အမျိုးအစား model တခါခံခါဒံး, တၢ်တခါန့ၣ် ကဲဝဲဒၣ်တရူးတ့ဝဲဒၣ်မ့ၢ်နီၤ, မ့ၢ်သုးကွၢ်ဖျါစဲးခီဒံး ဆံးတလၢာ်နီၤ. ကဲ, တၢ်တခါန့ၣ် ကဲဝဲဒၣ်လၢတရူးတ့ဝဲဒၣ်နီၤ, ကဲစ့ၢ်ကီးဝဲဒၣ် 122 မီမီစ့ၢ်ကီး, အဝဲအံၤလၢတဲဝဲဒၣ်လၢ large part of their MRLS inventory စံးတၢ်န့ၣ် တၢ်တခါန့ၣ် အဝဲဒၣ် Cambodia တၢ်အိၣ်ဒီဒူၣ်ညါနီၤ, အဝဲပှ့ၤပာ်ဝဲဒၣ်လၢ inventory န့ၣ် အစဲးဝဲဒၣ်မ့ၢ်နီၤ, တၢ်တခါန့ၣ် ကဲဝဲဒၣ်တရူးတ့ဝဲဒၣ်န့ၣ်လီၤ. အဃိန့ၣ် အဝဲသရၣ်ဖးဒိၣ်လၢလဲၣ်လီၤ. ဒီးဖဲဖဲအံၤန့ၣ် အဂၤတခါကိးစ့ၢ်ကီးဝဲဒၣ်လၢ RM 70 နီၤ, RM 70 အံၤန့ၣ် ကဲဝဲဒၣ် Czech အတၢ်မ့ၢ်နီၤ, အဝဲဒၣ် Czech အတၢ်ဖိတၢ်လံၤ, ဒီးအကဲစ့ၢ်ကီးဝဲဒၣ် အမျိုးအစားလၢကဲဝဲဒၣ် BM 21 စ့ၢ်ကီးန့ၣ်လီၤ. ဒီးလၢအဂၤတခါပကိးဝဲဒၣ်လၢ PHL 03 long range တၢ်တခါဒီးမၤသးလၢ တဲဝဲဒၣ်တၢ်ခးတၢ်ယံၤကတၢၢ် လၢအသူဝဲဒၣ် PHL 03 long range ဃီဒ်န့ၣ် အနီၢ်အပျီဒ်န့ၣ် အိၣ်ဝဲဒၣ် 300 mm မ့ၢ်နီၤ, ဒီးအဝဲခးတၢ်န့ၣ် န့ၢ်တုၤဝဲဒၣ်လၢ 130 kilometer range န့ၣ်လီၤ. 130 ဖးယံၤညါ, တၢ်ကီၢ်ဆၢဒီးတမ့ၢ်အယံၤနီၤ, တမူတကိးသ့ၣ်ကီၢ်ဆၢဒီးကဲဘူးဒီးသးပလံ, နခးတပျုာ်ဝဲဒၣ် 130 လီၤဒ်သိးပတဲန့ၣ်နီၤ, ထံဖိကီၢ်ဖိဒီးကဘၣ်နးဒီးကဘၣ်စံၣ်လီၤ. အဃိန့ၣ်န့ၣ်ဒီးတၢ်လီၢ်လၢတၢ်ဒုးဆူၣ်အိၣ်တရီတဝီဖိန့ၣ် အိၣ်လၢဟံၣ်ဃီတသ့လၢၤဘၣ်, ပှၤမၢအစံၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီးလၢအကဲဒၣ် PH နီၤ, တၢ်လၢ PHL န့ၣ် ကဲဝဲဒၣ်တရူးတၢ်ဖိတၢ်လံၤဒီး အဝဲမ့ၢ်ဝဲဒၣ်တရူးတၢ်စ့ၢ်ကီးန့ၣ်လီၤ. အဝဲလၢတၢ်စုတၢ်ကဝဲၤလၢအဃၢ လၢအဝဲသ့ၣ်ပာ်ဝဲဒၣ်လၢအဃၢမ့ၢ်နီၤ, လၢအမ့ၢ်ဝဲဒၣ် Cambodia သူဝဲဒၣ်န့ၣ်လီၤ. ဒီးလၢအကျါပတဲဝဲဒၣ် BM 21 န့ၣ် အနးကတၢၢ်လီၤ. အနးကတၢၢ်စံးတၢ်န့ၣ် တၢ်လၢ BM 21 န့ၣ်န့ၣ် အကဲဝဲဒၣ်လၢ old school တၢ်စုတၢ်ဝဲၤလီၢ်ခံလၢပျၢၤလၢညါ Soviet ကၠိတၢ်န့ၣ် ဘၣ်သ့ၣ်ညါဆၢကတီၢ်ဖဲဒၣ် တမ့ၢ်လၢ technology အဆၢကတီၢ်ဂ့ၤဒံးဘၣ်မ့ၢ်နီၤ. ဒီးပှၤတ့ဝဲဒၣ်န့ၣ် ဟီဒုဒီး ခးနါစိၤဘၣ်နါစိၤလီၤ ဒ်သိးလၢယတဲထီဘိအသိးန့ၣ်လီၤနီၤ. ခးဖဲဘၣ်သးခးလီၤ. တမ့ၢ်လၢ target အိၣ်ဝဲဒၣ် degree ခးဝဲဒၣ်ဟီၣ်ကဝီၤဝဲန့ၣ် ပှဲၤကံလိတအိၣ်ဘၣ်. ကွၢ်ဖဲဘၣ်သးခးန့ၣ် နခးအဝဲဒၣ်ခးခးခးဒီး ကွၢ်လၢကယူၤလီၤကလဲၤဘၣ်မတၤ လၢဘၣ်မတၤ ဘၣ်ကမျၢၢ်ဖိ ဘၣ်တၢ်ဆါဟံၣ် ဘၣ်သိၣ်သ့ၣ်ညါဘၣ်မ့ၢ်နီၤ. ဒီးလၢခဲခဲန့ၣ် ခးလိာ်သးဆူၣ်မးဒီး ယိၤနာ်က့န့ၣ် ယါဝဲဒၣ် Cambodia န့ၣ် ကျၢၤသးလၢကဘီယူၤစ့ၢ်ကီးန့ၣ်လီၤနီၤ. ခးဝဲဒၣ် casino န့ၣ် တဘျုးဘျီလံနီၤ လဲၤခးဟးဂီၤဝဲဒၣ် casino ဘၣ်မနုၤဃိလၢဘၣ်ခးဝဲဒၣ် casino လဲၣ်. ဒီးခဲခဲယကလဲၤ share န့ၢ်ကဒုးဒီးဝဲဒၣ် လၢတၢ်ဂီၤမူအသီတခါနီၤ ခီယကၠိဖိ ယိၤန့ၣ် သူဝဲဒၣ်အခီၣ်ထံးခါလၢ အဝဲခးလိာ်သးစးထီၣ်သးလၢ December 8 သီနီၤ, 8 သီ 7 သီဖဲန့ၣ်နီၤ ယတိၢ်နီၣ်တဘၣ်အါဘၣ်. ဒီးဖဲဖဲန့ၣ်န့ၣ် ယိၤန့ၣ် အဝဲသူဝဲဒၣ်ကဘီယူၤ F-16 ဒီးလၢလီၢ်ခံအပူၤကွံာ်တသီခံသီန့ၣ် ယိၤန့ၣ် ကစးထီၣ်သူဝဲဒၣ်ကဘီယူၤလၢပကိးဝဲဒၣ် Gripen လၢအပှ့ၤဝဲဒၣ် Sweden အတၢ်န့ၣ်လီၤ. ဘၣ်မနုၤဃိလဲၣ် ယိၤအီၤဒီး သုးကလံၤအီၤဒီးအိၣ်ဝဲဒၣ်ဒီး ကဘီယူၤလၢအဂ့ၤ, ဒီးအဝဲအဲၣ်ဒိးသူဝဲဒၣ် ကဘီယူၤန့ၣ် ခီပညီတၢ်ကဘီယူၤအီၤဒီး လၢပကတဲတမးလၢ technology လၢပှၤလီၢ်ခံလဲၤလဲၤလီၤ ဂ့ၤလဲၤလဲၤလီၤမ့ၢ်နီၤ. အဃိန့ၣ်ဒီး မ့ၢ်ခးဝဲဒၣ်သုးဒီးကဘၣ်သုးလီၤ, မ့ၢ်ခးဝဲဒၣ်ဒုၣ်ဒါအိၣ်တၢ်လီၢ်ဒီးကဘၣ်ဝဲဒၣ်ဒုၣ်ဒါလီၤ. တမ့ၢ်လၢခးနါစိၤဒီးကဘၣ်ဃုဝဲဒၣ်ထံဖိကီၢ်ဖိတမ့ၢ်ဘၣ်. တၢ်လၢယိၤအီၤဒ်န့ၣ် အဲၣ်ဒိးမၤဝဲဒၣ်ဒ်သိးလၢ under the လၢ UN တၢ်သိၣ်တၢ်သီအဖီလာ် လၢအထံအကီၢ်တၢ်သိၣ်တၢ်သီဖီလာ်မ့ၢ်လဲၣ် တၢ်ဒုးဖဲလဲၣ်တဒုးန့ၣ် နတဘၣ်ခးဝဲဒၣ် ခီပညီတၢ်ကဘၣ်ဟးဆှဲးဝဲဒၣ်ကမျၢၢ်ဖိတၢ်ဘၣ်ဒိဘၣ်ထံး, ဒီး တၢတသီလၢအဝဲက့ၤခးလိာ်သးဖဲဘၣ်ယၤ December 8 သီန့ၣ်နီၤ ယိၤသူဝဲဒၣ်ကဘီယူၤ F-16 လဲၤခးဝဲဒၣ် casino တဖျၢၣ်, ဟးဂူာ်ဟးဂီၤဒီးဖဲမဟါကတနံၤန့ၣ် ခးကဒီးဝဲဒၣ် casino အသီတဖျၢၣ်, scammer တၢ်လီၢ်ယၤ တဲဝဲဒၣ်ကကဲန့ၣ်, ဒီးလၢနမ့ၢ်လဲၤထံၣ်ဝဲဒၣ်လၢ video clip အပူၤလၢ ယိၤအတၢ်ကစီၣ်စ့ၢ်န့ၣ် အကရှဲဝဲဒၣ်လၢ casino အပူၤန့ၣ် ခီဖျိသးလၢကဲယိၤန့ၣ်နီၤ ဘၣ်မနုၤဃိဘၣ်ခးဝဲဒၣ် Cambodia အ casino သ့ၣ်တဖၣ်န့ၣ်လဲၣ်, ခီဖျိသးလၢ အဝဲဒၣ် Cambodia န့ၣ် အဝဲသူအီၤဝဲဒၣ် ဒူသဝီဟံၣ် တၢ်သူၣ်ထီၣ်ဒ်သိးလၢ casino သ့ၣ်တဖၣ်န့ၣ် လဲၤပာ်ခူသူၣ်ဝဲဒၣ်အ drone, လဲၤပာ်ဃာ်ဝဲဒၣ်အ drone လဲၤပာ်ဃာ်ဝဲဒၣ်အမျိာ်, ဒီးအဝဲဒၣ်ခးထီၣ်တၢ်လၢဟီၣ်ကဝီၤသ့ၣ်တဖၣ်န့ၣ်အဃိန့ၣ် ယိၤတဲဝဲဒၣ်လၢပအိၣ်ဝဲဒၣ်ဒီး ခီပညီတၢ်အုၣ်ကီၤသးလီၤတံၢ်လီၤဆဲး ပမၤန့ၢ်ဝဲဒၣ်တၢ်ကစီၣ် intelligence လီၤတံၢ်လီၤဆဲးလၢ ခမ့ၢ်သ့ၣ်တဖၣ်န့ၣ် သူတၢ်လီၢ် အိၣ်ဖဲန့ၣ်ဘၣ်လဲၤခးမးနီၤ စံးတၢ်န့ၣ် ဒုၣ်ဒါအိၣ်ဖဲန့ၣ် ဘၣ်လဲၤခးဖဲန့ၣ်လီၤနီၤ. Casino နၢ်တပၢၢ်မတၤတအိၣ်ဘၣ် သိတၢ်လီၢ် မနုၤမတၤခးတတံၢ်လီၤမးနီၤ. ကွၢ်လၢမ့ၢ်သ့ၣ်ညါဝဲဒၣ်လၢဒုၣ်ဒါအိၣ်တၢ်လီၢ်ဖဲန့ၣ်လၢ ပှၤခးနၤမ့ၢ်ညါအဃိန့ၣ် နမ့ၢ်သ့ၣ်ညါနဘၣ်ခးဝဲဒၣ်န့ၣ်လီၤ. အဃိ အါတက့ၢ် sorry အါတက့ၢ်ယိၤန့ၣ်န့ၣ် သူဝဲဒၣ်လၢ ကဘီယူၤ ဒီးအဝဲမၤသးကဘီယူၤ ယူၤယူၤလီၤခးဖဲန့ၣ်ဘျၢမးနီၤ ဒ်သိးလၢဟးဆှဲး ဒ်သိးလၢကဟးရှဲးဝဲဒၣ်တၢ်ဘၣ်ဒိဘၣ်ထံးလၢ ထံဖိကီၢ်ဖိကမျၢၢ်န့ၣ်လီၤ. ဘၣ်မနုၤလဲၣ် တမ့ၢ်လၢအဘၣ်ဃးထံဖိကီၢ်ဖိကမျၢၢ်ဘၣ်မ့ၢ်နီၤ. အဝဲလၢတၢ်ဒုးဆူၣ် ဟဲက့ၤအိၣ်ထီၣ်ကဒါဝဲဒၣ်ဒီး တမ့ၢ်လၢအကဝံၤညီညီဘၣ် သမူသကိးသ့ၣ်နီၤ. ဒီးအါန့ၢ်န့ၣ်န့ၣ် တဲဝဲဒၣ်ကအံၤ drone အိၣ်ဝဲဒၣ် ခံကလုာ် လၢအဝဲ drone ဝဲဒၣ်ခံကလုာ်လၢ Cambodia သူဝဲဒၣ်မ့ၢ်နီၤ. ဒီး drone န့ၣ် အဝဲပကိးဝဲဒၣ်လၢ FPV တခါနီၤ, သနာ်က့အသူဝဲဒၣ်အကိးဝဲဒၣ်လၢ fiber optic ခီပညီပမ့ၢ်တဲန့ၣ် အိၣ်ဒီးအပျံၤမ့ၢ်နီၤ. ညီနုၢ်န့ၣ် ပကထံၣ်ဝဲဒၣ်ပှၤသူ drone န့ၣ် ပှၤ control န့ၣ် ပှၤအိၣ်လၢယံၤပှၤ control လီၤ. ဘၣ်ဆၣ်သနာ်က့ Cambodia န့ၣ် မၤဝဲဒၣ်တမံၤကဒီး မၤဝဲဒၣ်လၢ drone လၢပှၤ control ဝဲဒၣ်လၢ wire စံးတၢ်န့ၣ် fiber optic မ့ၢ်နီၤ. ဒီးတၢ်လၢ drone လၢပှၤမ့ၢ်သူဝဲဒၣ်လၢ fiber optic န့ၣ် ပှၤတသူဝဲဒၣ် ဒ်သိးလၢ တဲလဲၣ် စးယါဘၣ်မ့ၢ်နီၤ, ပှၤတသူဝဲဒၣ်ဒ်သိးလၢအဝဲ radio စးယါအတၢၢ်သ့ၣ်တဖၣ်အဃိန့ၣ် တဲဝဲဒၣ်လၢယိၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဂ့ၢ်ကီလၢခးလီၤတဲာ်ဝဲဒၣ် Cambodia အ drone န့ၣ်တညီဘၣ်. ခီပညီန့ၣ် မၤအယူၤတၢ်ချ့မး, တၢ်လၢနမ့ၢ်သူ wire န့ၣ် အမၤတၢ်ချ့လီၤ, နမ့ၢ်သူ wireless န့ၣ် အကကဘဲးမ့ၢ်နီၤ. ဒီးအဝဲ Cambodia န့ၣ် ပျဲထီၣ်ဝဲဒၣ်တဘ့ၣ်တဘ့ၣ်တဘ့ၣ်, ဒီးတဲဝဲဒၣ်ဒ်အံၤနီၤ, ကၠီတဲဝဲဒၣ်လၢ drone သ့ၣ်တဖၣ်လၢအဟဲယူၤ ဒီးအဝဲသ့ၣ် လဲၤဝဲနုာ်ဝဲဒၣ် ခီပညီ လဲၤထီၣ်န့ၢ်တၢ်လီၢ်ဒီးထံၣ်ဝဲဒၣ်လၢ drone သ့ၣ်တဖၣ်န့ၣ် တၢ် control လၢပျံၤမ့ၢ်နီၤ, တၢ် control လၢပျံၤ မ့ၢ်ဝံၤန့ၣ် အဝဲသ့ၣ်မၤမူဒါမ့ၢ်ဝံၤန့ၣ် ပှၤလၢအ control ဝဲဒၣ် drone တဂၤန့ၣ် အစံၣ်လီၤ. အဝဲဒိးထီၣ်မတီၤတုၤလၢစံၣ်လီၤ, အဝဲတအိၣ်ဝဲဒၣ်တၢ်လီၢ်ဖဲန့ၣ်ဘၣ်. ဒီးအဖိစၣ်န့ၣ် ပှၤလၢအ control drone သ့ၣ်တဖၣ်န့ၣ် ကဘၣ်မ့ၢ်ဒၣ်ပှၤလၢအ professional လီၤ. အကဘၣ်မ့ၢ်ဝဲဒၣ်ပှၤလၢတၢ်ချၢ, ပှၤလၢအတၢ်ချၢ လၢတမ့ၢ်ဝဲဒၣ် Cambodia ယိယိဘၣ်, မ့မ့ၢ် Cambodia ယိန့ၣ် မၤဝဲအပတီၢ်ထဲညါတန့ၢ်ဘၣ် အဲၣ်ဒိးတဲဝဲဒၣ်မ့ၢ်နီၤ. အဃိန့ၣ်ဒီး တၢ်ပာ်သူၣ်ပာ်သးဝဲဒၣ်လၢတၢ်ကစီၣ်ပာ်ဖျါဝဲဒၣ်လၢမ့ၢ်ဘၣ်ဖုးဝဲဒၣ် Cambodia ငါဝဲဒၣ်သုးဒိးလဲ လၢဟဲမၤစၢၤလၢတၢ်ဒုးတဘျီညါအံၤဧါ. မ့ၢ်လၢတၢ်ဂ့ၢ်ကဲအဃိန့ၣ်ဒီး ယိၤသုးန့ၣ်သံဝဲဒၣ် နီၣ်ဂံၢ်အါ ဒီးဘၣ်ဒိဝဲဒၣ်နီၣ်ဂံၢ်အါမး ခီဖျိလၢဘၣ်ကွၢ်ဆၢၣ်မဲာ်ဝဲဒၣ်လၢ drone တခါအံၤန့ၣ်လီၤ. ကဲကဲကဲ ပကတဲဝဲဒၣ်လၢ drone န့ၣ် တီဝဲဒၣ်ဒီးမ့ၣ်ပိၢ်တခါအံၤ, သုကထံၣ်ဝဲဒၣ်ဖဲန့ၣ် တီဝဲဒၣ်ဒီးမ့ၣ်ပိၢ်ဒီး သူဝဲဒၣ် drone ခံကထြၢ, drone အဝဲတကလုာ်န့ၣ် စံးတၢ်န့ၣ် ကလဲၤဃုသ့ၣ်ညါဆိတၢ်, drone ခံကလုာ်န့ၣ် အကဲဝဲဒၣ် drone လၢအဝဲဒၣ် drone လၢအဝဲလဲၤခးတၢ်တကလုာ်န့ၣ် ကိးဝဲဒၣ်လၢ FPV မ့ၢ်နီၤ, drone ခဲမုၢ်ခံစ့လၢအကွံာ်သံလိာ်သး တဟဲက့ၤလၢၤဘၣ်. လၢ drone တကလုာ်န့ၣ် အဝဲလဲၤဃုသ့ၣ်ညါတၢ်, ဃုသ့ၣ်ညါတၢ်ဟဲက့ၤလီၤ ကန့ၢ်ဝဲတၢ်ဂ့ၢ်တၢ်ကျိၤအိၣ်ဖဲအ့ၣ်အိၣ်ဖဲဖဲန့ၣ်မနုၤမတၤ, ကဲ drone လၢခံကထြၢတထြၢန့ၣ် အဝဲကလီၤဝဲဒၣ်မူဒါလၢပတဲဝဲဒၣ် အသူဝဲဒၣ် drone FPV လၢအိၣ်ဝဲဒၣ်ဒီး wire အပိစၢ်ကဲခါအံၤသုနီၤ ကပျးဝဲဒၣ် drone ကဲအံၤန့ၣ်, တၢ်တကလုာ်န့ၣ် လဲၤကွၢ်ကၠူၣ်ဒီး ခံကလုာ်န့ၣ် ကတီထီၣ်ဒီးမ့ၣ်ပိၢ်ဒီး ကလဲၤတၢၤလီၤဝဲဒၣ်န့ၣ်လီၤ. အဃိန့ၣ် အတၢ်အိၣ်ထီၣ် အဲၣ်ဒိးတဲန့ၣ် အတၢ်ကဲထီၣ်ဝဲဒၣ်ဒိၣ်မးလၢအသူဝဲဒၣ် drone ပတီၢ်ဒ်အံၤန့ၣ်လီၤ. သးပတဲန့ၣ်မ့ၢ်နီၤ drone ဒီးအဝဲတသူဝဲဒၣ်တဘျီဃီန့ၣ် လဲၤဝဲဒၣ်ဒီဒူၣ်တထၢဘၣ်, လဲၤတဘျီတဘ့ၣ်ဟဲက့ၤ လဲၤတဘျီတဘ့ၣ်ဟဲက့ၤ, ဘၣ်မနုၤအဃိလဲၣ် ဒီးတဲဝဲဒၣ်လၢ မ့ၢ်လဲၤတဘျီဃီဒီဒူၣ်လီၤတဲာ်န့ၣ် မၤတၢ်တဘျၢဘၣ် မၤတၢ်တတီဘၣ်မ့ၢ်နီၤ, ဒီးမ့ၢ်လဲၤတဘျီတဘ့ၣ်ဂ့ၤ တဘျီတဘ့ၣ်ဂ့ၤန့ၣ် စှၤစှၤဘၣ်ဆၣ်သနာ်က့န့ၣ် အဝဲသ့ၣ်အ target အဲၣ်ဒိးမၤဟးဂီၤတၢ်အလီၢ်န့ၣ် အဝဲဒၣ်မၤဝဲဒၣ်န့ၣ်မ့ၢ်နီၤ. အဃိဒီးယိၤ အဝဲဒၣ်ယိၤ လၢတၢ်ကစီၣ်လၢယိၤတခီပၤတဲဝဲဒၣ်လၢ နထံၣ်ဝဲဒၣ်တၢ်ဂီၤတခါအံၤ drone တကလုာ်န့ၣ် drone တခါန့ၣ် အဝဲလဲၤကွၢ်ကၠူၣ်ဆိတၢ် အဝဲလဲၤဃုသ့ၣ်ညါဆိတၢ် ဝံၤဘျီန့ၣ်ဟဲက့ၤ, ဘၣ်ဒီး drone လၢအဝဲတကလုာ်အီၤဒ်န့ၣ် န့ၢ်တၢ်ဂ့ၢ်တၢ်ကျိၤဒီးပှၤပျဲလီၤလဲၤခးတၢ် ဒီးသူဝဲဒၣ်မ့ၣ်ပိၢ်န့ၣ်ဃၢမး အဃိန့ၣ်မၤဟးဂီၤမး လၢတၢ်ဂ့ၢ်ကဲန့ၣ်အဃိန့ၣ် ယိၤတဲဝဲဒၣ်ဘၣ်ကွၢ်ဆၢၣ်မဲာ်ဖးနးယါလၢတၢ်ပံတူးတၢ်ပံတံလၢအမၤတၢ်လၢ တဘျီတခီၣ်န့ၣ်လၢအဝဲသ့ၣ်တထံၣ်ဝဲဒၣ်ခဲလၢာ်ဘၣ် ဘၣ်မနုၤ drone သ့ၣ်တဖၣ်ပှၤတသူဝဲဒၣ်လၢ wireless မး ပှၤသူဝဲ wire အဃိန့ၣ် ခးလၢဝဲဒၣ် anti drone ဒီး ကခးဝဲဒၣ်လၢအဝဲ anti drone ဒီး ခးတဘၣ်ဘၣ်ချ့မ့ၢ်နီၤ အယူၤချ့ ဒီးခးလၢကျိဒီးခးတဘၣ်ဘၣ်အဃိန့ၣ်လီၤ လၢတၢ်ဂ့ၢ်ကဲန့ၣ် အဝဲဒၣ်ယိၤသုးဘၣ်ဒိဘၣ်ထံးဒီးသံဝဲဒၣ်အါန့ၣ်လီၤ. အဝဲတၢ်ဂ့ၢ်တခါလၢယိၤအီၤဒီးမၤန့ၢ်ဝဲဒၣ် ဒီးခဲခဲအံၤဒ်န့ၣ်နီၤ တၢ်ဒုးကဲထီၣ်သး ခီပညီတၢ်ခးလိာ်သးကဲထီၣ်သးအသီပူၤအံၤန့ၣ် အဝဲ ဒ်သိးလၢယိၤဃီဒ်န့ၣ် ဘၣ်မနုၤဃိလဲၣ် တၢ်လၢ Cambodia ဃီဒ်န့ၣ် အဝဲတမျိုးက့ၤ အဝဲသ့ၣ်ဃီဒ်န့ၣ် အတၢၢ်တၢ်ဆူၣ်မ့ၢ်နီၤ အဝဲပာ်ကမၣ်လၢယိၤလီၤ အဝဲပာ်ကမၣ်လၢယိၤခးအီၤဆိ ယိၤမၤမနုၤမၤမတၤ ယိၤတၢ်ကမၣ်လဲၤလဲၤလီၤ. အဃိန့ၣ်လၢတၢ်ကဲထီၣ်သးအသီဝဲအံၤ တၢ်ကဲထီၣ်သးတၢ်ဘၣ်ဒိဘၣ်ထံးလၢဆ့ကီၢ်ဆၢလၢယိၤတခီပၤန့ၣ် ကၠီၣ်တဲၣ်န့ၣ် အဝဲစးထီၣ်ကွဲမုာ်ဝဲဒၣ်တၢ်ကစီၣ်သန့ဖးဒိၣ်ဒ်သိးလၢကလဲၤဃုတၢ်ကစီၣ်လၢနီၢ်ကစၢ် ဒီးကသ့ၣ်ညါဘၣ်လီၤတံၢ်လီၤဆဲး ဒီးကွဲဝဲဒၣ်တၢ်ကစီၣ် CNN မ့ၢ်ဂ့ၤ New York မ့ၢ်ဂ့ၤ Al Jazeera မ့ၢ်ဂ့ၤ ဒီးတရူးတၢ်ကစီၣ်မ့ၢ်ဂ့ၤ တၢ်ကစီၣ်သန့လၢဂၤတဘျုးခါညါ လၢလဲၤလီၤမၤန့ၢ်ဝဲဒၣ်တၢ်ကစီၣ်လၢနီၢ်ကစၢ်လၢယိၤ ထံဆ့ကီၢ်ဆၢလၢတၢ်ဒုးကဲထီၣ်သးဒ်သိးလၢကန့ၢ်ဝဲဒၣ်တၢ်ဂ့ၢ်တၢ်ကျိၤလီၤတံၢ်လီၤဆဲးန့ၣ်လီၤ. ဘၣ်မနုၤဃိလဲၣ် မ့မ့ၢ်လၢ Cambodia အဝဲ play social media ဒီး အဝဲသ့ၣ်မၤဝဲဒၣ် fake news ပာ်ကမၣ်ဒ်သိးလၢပှၤကထံၣ်ကမၣ်ဝဲဒၣ်လၢကၠီၣ်တဲၣ်တခီပၤလဲၤလဲၤလီၤမ့ၢ်နီၤ. ဒီးဒ်သိးပတဲန့ၣ် မ့မ့ၢ်လၢကီၢ်ခိၣ် Donald Trump တဲဝဲဒၣ်ဒ်လဲၣ် ကီၢ်ခိၣ် Donald Trump ဒ်န့ၣ် အပူၤကွံာ်ခံသီန့ၣ် တဲဝဲဒၣ်ဒ်အံၤ, လၢ ဘၣ်မနုၤအဃိလဲၣ် ခဲကဲအဝဲသ့ၣ်က့ၤခးလိာ်သးန့ၣ် ယဲၢ်သီနုာ်လီၤလၢဃုသီလံအသိးနီၤ. အဃိသတးန့ၣ်ဒီး တဲဝဲဒၣ်လၢအပူၤကွံာ်ခံသီန့ၣ် ကီၢ်ခိၣ် Donald Trump တဲဝဲဒၣ်လၢ တၢ်ခံဂၤအံၤခးလိာ်သး ကီၢ်ခံဘ့ၣ်ဒုးလိာ်သးန့ၣ် တၢ်မ့ၢ်ကိးဃီၤလၢ phone တထံၣ်န့ၣ်ဝံၤလီၤ. ဒီးဘၣ်ယၤလၢတကိးဝဲဒၣ်ဒံးဘၣ်. ဖဲမုၢ်က the last minute ယ check ကွၢ်ဝဲဒၣ်န့ၣ် တၢ်ကစီၣ်တ confirm ဝဲဒၣ်လၢအကိးဝဲဒၣ်ဒံးဘၣ်. ဒီးအမ့ၢ်ကိးဝဲန့ၣ် ကတဲတၢ်မနုၤလဲၣ်ဒီး ကမၢဝဲဒၣ်ပှၤမၤပတုာ်တၢ်ဒုးန့ၣ်လီၤ. က့ၤကဒါက့ၤဆူလါ July န့ၣ် ကီၢ်ခိၣ် Donald Trump စးထီၣ်ဂဲၤလိာ်ဝဲဒၣ်လၢ အဝဲ peacemaker ယါ အဝဲအဲၣ်ဒိးမၤဝံၤဒၣ်တၢ်ဒုးတၢ်ယၤလၢဟီၣ်ခိၣ်ချၢဒီဖျၢၣ်လၢမတၤမတၤအ့ၣ်လိာ်သး မတၤမတၤခးလိာ်သးသ့ၣ်တဖၣ်န့ၣ် လၢအကျါပၣ်ဃုာ်ဝဲဒၣ်ဒီးကၠီၣ်တဲၣ်ဒီး Cambodia န့ၣ် အဝဲစးထီၣ်ဟူးဂဲၤဝဲဒၣ်လၢ propose ဝဲဒၣ်စးထီၣ်လၢလါ July လံ ဒီးတၢ်ကဲထီၣ်ဝဲဒၣ်လၢလါ October အပူၤကွံာ်ခံလါ ဒ်သိးသုမ့ၢ်သ့ၣ်နီၣ်က့ၤန့ၣ် လၢမလ့န့ၣ် ဒီးဒိတၢ်ကဒိတၢ်ဖိးစဲးလီၤမ့ၢ်စဲးလီၤသးလၢ ဒ်သိးပတဲန့ၣ်လၢပှၤအၢၣ်လီၤအၢၣ်လီၤသ့ၣ်ညါ အဝဲမၢပှၤအၢၣ်လီၤဒီး ပဘၣ်အၢၣ်လီၤဝဲဒၣ်နာ်က့န့ၣ် မ့ၢ်ဝဲဒၣ်ထဲတတၢတပတီၢ်တလီၢ် အတမ့ၢ်ဝဲလၢ permanent ဒံးဘၣ်နီၤ. ဒီးဖဲဖဲန့ၣ်ဝံၤလီၢ်ခံဒီးအဝဲ Cambodia အကီၢ်ခိၣ် အကိတိာ်ခိၣ်ခဲအံၤတဂၤ တဲဝဲဒၣ်လၢ nominee ဝဲဒၣ်လၢကီၢ်ခိၣ် Donald Trump န့ၣ် မ့ၢ်ဝဲဒၣ်ပှၤလၢအမၤတၢ်မုာ်တၢ်ခုၣ် အဝဲကစၢ်တဲဝဲဒၣ်လီၤ ဝဲဝဲဒၣ်ဒီးလံ ဒီးအဝဲကြၢးဒိးန့ၢ်ဝဲဒၣ် Nobel Peace Prize ဒီးအဝံၤလီၢ်ခံ ဒီးမၤသးဒ်လဲၣ် ပှဲၤလါဒီးလီၤ အဝဲက့ၤခးလီၤကဒီးအသးဒီးယိၤန့ၣ်လီၤ. တၢ်တခါအံၤန့ၣ် ပှၤတနီၤဆိကမိၣ်ဝဲဒၣ်ဘၣ်လီၤမး တမ့ၢ်တၢ်လၢအညီဘၣ် မ့ၢ်လၢယိၤန့ၣ်တအၢၣ်လီၤဘၣ် ယိၤန့ၣ်တအၢၣ်လီၤဘၣ် တမ့ၢ်လၢပကဘၣ်မၤထွဲဝဲဒၣ်ဒ်သိးလၢအမဲရကၤတဲခဲလၢာ်ဒီး လၢပထံပကီၢ်တၢ်ဘံၣ်တၢ်ဘၢဒီးတလူၤတဃီၤလိာ်သးဒီး ပထံပကီၢ်တၢ်ဘျၢဘၣ်ဒီး ပတတူၢ်လိာ်စ့ၢ်ကီးဘၣ် အဝဲတဲဝဲဒၣ်ထီဘိလီၤမးနီၤ. ဒီးလၢတၢ်ဂ့ၢ်ဒ်အံၤအဖီခိၣ်န့ၣ် Donald Trump တဲဝဲဒၣ်လၢ သုကီၢ်ခံဘ့ၣ်န့ၣ် သုဘၣ်ပတုာ်လီၤနီၤ. ဒ်သိးပတဲန့ၣ် ဒ်သိးအဝဲတဲဝဲဒၣ်အသိး ပှၤမၤထွဲန့ၣ် အဝဲ မ့ၢ်ကဲထီၣ်လိၣ်ထီၣ်နီၢ်ကီၢ်န့ၣ် ပှၤမၤထွဲနီၤ ယိၤကၠီၣ်တဲၣ်ဒီးတဲဝဲဒၣ်လံမးနီၤ. Cambodia မ့ၢ် seriously Cambodia န့ၣ်နီၤ အသူၣ်မ့ၢ်တပာ်သးမ့ၢ်တပာ်လီၤတံၢ်လီၤဆဲးလၢ အဝဲန့ၣ်ကပတုာ်ဝဲဒၣ် တၢ်ပျၢ်သနာ်လၢထံဆၢကီၢ်ဆၢ ဆှၢဃီၤသုး ဆှၢဃီၤမျိာ် လဲၤလိာ်ဘၣ်န့ၣ်န့ၣ် ပမၤသ့ နာ်က့မၤ ခီပညီဒ်သိးလၢကီၢ်ခိၣ် Donald Trump တဲ ဘၣ်ပတုာ်လီၤဒီးပတုာ်လံ Cambodia တပတုာ်နီၤ Cambodia ဒီး လၢတၢ်လီၢ်ခံအီၤဒီး အဝဲအုၣ်ကျဲးစၢးဝဲဒၣ်လဲၤကူလီၤနီၤ လၢတၢ်လီၢ်ခံန့ၣ် မၤအီၣ်ဟုၣ်မၤအီၣ်ဘျၣ်ဆှၢထီၣ်သုးဆှၢထီၣ်သုးဝဲတကူလီၤ. အဃိန့ၣ် ယိၤတဲဝဲဒၣ်တၢ်တခါဒီး မ့ၢ်စဲးလီၤနာ်က့မံၤနာ်က့ အလီၤဂာ်ဒ်သိးလၢတၢ်တူာ်လီၤမးနီၤ. အဃိန့ၣ် ယိၤဒီးတမၤဘၣ်. အဃိန့ၣ်ဒီး ခဲကဲန့ၣ် ခးလီၤဒံးအသးဒုးကျိးဒုးကျိးန့ၣ်လီၤ ဒ်သိးပတဲန့ၣ်မးနီၤ. အဃိန့ၣ် ကီၢ်ခိၣ် Donald Trump ဝဲဒၣ်သးက make ဝဲဒၣ် phone call ဒီး အဝဲဒၣ်သးမ့ၢ်တဲတထံၣ်န့ၣ် ကဘှ့ၣ်ဝဲဒၣ်န့ၣ်လီၤ. အခါဒီးပဘၣ်အိၣ်ခိးကနၣ်ဒီး အဝဲဒၣ်တထံၣ်ဒီးမ့ၢ်ဘှ့ၣ်ဧါတဘှ့ၣ်ဧါ မ့ၢ်ကဘှ့ၣ်ဒီးပှဲၤသီလဲၣ်န့ၣ်လီၤနီၤ. အဝဲလၢပတဲဘၣ်လိာ်သးတစဲးတမှဲၤတမူတကိးသ့ ဒီး ဒ်လဲၣ်ဒ်လဲၣ်အီၤဒီး ဘၣ်ယၤလၢတဝံၤညီညီဒံးဘၣ် ပကအိၣ်ခိးကွၢ်စ့ၢ်ဝဲမ့ၢ်ကခးလီၤသး ဘၣ်မနုၤသးကတဲတဘျုးသီလံ ဒီးယထၢဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီး ပတဲဘၣ်သးတစဲးတမှဲၤသးလၢ ပကနၢ်ပၢၢ်အီၤမးနီၤ ပကနၢ်ပၢၢ်အီၤလၢခီပညီအဝဲပျၢ်သနာ်သ့ၣ်တဖၣ်န့ၣ် တဝံၤညီညီဒံးဘၣ် ဒီးလၢကီၢ်ခိၣ် Donald Trump မၤဝဲဒၣ် ကီၢ်ခံဘ့ၣ်တၢ်ဒုးဝံၤလံ claim ဝဲဒၣ်ဝံၤလံ ဃိးခါတခါလၢသးမၤဝဲဒၣ် peacemaker န့ၣ် ဒီးခဲကဲန့ၣ် တ peacemaker ဘၣ် လၢအကျိၤအကျဲန့ၣ် ပှၤဂၤကွၢ်ကၠိစ့ၢ်ကီးမးနီၤ လၢအဝဲ မဲာ်သၣ်ညါအံၤဒ်သိးပတဲမးနီၤ ကဲဝဲဒၣ်မံၤဟးဂီၤသၣ်ဟးဂီၤ ယမၤတၢ်မုာ်တၢ်ခုၣ်အဃိန့ၣ် နသုကီၢ်ခံဘ့ၣ်န့ၣ် တယံာ်ဘၣ်န့ၣ် ယကမၢဝဲဒၣ်နသုက့ၤ မၤကဒီးတၢ်မုာ်တၢ်ခုၣ်အသီတဘျီန့ၣ်လီၤ. ဒုးလိာ်သးတဂ့ၤ အ့ၣ်လိာ်သးတဂ့ၤနီၤ ပက မၤပတုာ်ဝဲတၢ်ဒုးတၢ်ယၤအသီတဘျီကဒီးန့ၣ်လီၤ တဲဝဲဒၣ်ကန့ၣ် တခါလၢပတဲဘၣ်လိာ်သးမူတကိးသ့ၣ် ဖဲ sorry ခဲခဲအံၤန့ၣ်နီၤ ဒ်သိးလၢပှၤတနီၤနီၤလၢအ follow ဝဲဒၣ်တၢ်ကစီၣ်ကွၢ်ညီနုၢ်ဝဲဒၣ် ဘၣ်ဃးဒီး Venezuela တၢ်ဂ့ၢ်န့ၣ် သုကထံၣ်လီၤနီၤ သနာ်က့ယကတဲအီၤလၢခဲမဟါ ယဆိကမိၣ်ယကတဲအီၤလၢခဲမဟါ ယတဲခါအံၤတနံၤညါအံၤတဂီၤညါအံၤခံဘိန့ၣ်ဘၣ်လီၤ ဘၣ်မနုၤလဲၣ် တၢ်ဖံးတၢ်မၤတၢ်လဲၤတၢ်က့ၤအိၣ်ဒံး အမဲရကၤလဲၤခးဝဲဒၣ် Venezuela ကဘီတီသိတဘ့ၣ်အဂ့ၢ် ဒီးအဝဲ အမဲရကၤကဘီယူၤတလီၤမ့ၣ်ပိၢ် ယူၤထီၣ်ဝဲဒၣ်သုးဃဲၤသုးဃဲၤလၢမၤဆဲးအဲၣ်မၤဆဲးခွဲးဝဲဒၣ်တရူးဒီး Russia ခီဖျိသးလၢ တရူးဒီးဖုၣ်ခီၣ် conflict မ့ၢ်နီၤ အတၢ်ဘၣ်ဂ့ၤပူၤခဲခဲအံၤလၢဖုၣ်ခီၣ်ဒီးတရူး ခါန့ၣ်က့ဒ်သိးပတဲမဟါကအုမ့ၢ်ဧါ Russia ဒီးတရူးပျဲထီၣ်ဝဲဒၣ်အကဘီယူၤ တလီၤမ့ၣ်ပိၢ် ခီပညီန့ၣ် မၤ exercise တၢ်ဒုးအသိးန့ၣ် အဝဲဒီးမ့ၢ်တၢ်ဆိကတၢၢ်တဘျီလၢ ကီၢ်ခိၣ် Donald Trump ထီၣ်ဝဲဒၣ်ဝံၤလီၢ်ခံသူအီၣ်ဝဲဒၣ်အကဘီယူၤ တဘျုးမျိုးညါ လၢယူၤထီၣ်ပၠးစ့ၢ်ကီးဝဲဒၣ်တရူး Russia လၢလဲၤဝဲဒၣ်သုးဃဲၤသုးဃဲၤဒီး ဖုၣ်ခီၣ် စံးတၢ်န့ၣ် exercise တၢ်ဒုးစ့ၢ်ကီးလီၤမ့ၢ်နီၤ ပကတဲဘၣ်သးအိၣ်လၢယတဲဘၣ်စဲးတမှဲး ယကဘၣ်ဃုကွၢ်နုာ်ကွၢ်ဝဲဒၣ်တၢ်ကစီၣ်လၢထူၣ်လၢဆဲးဘၣ် ပကဟဲတဲသးမ့ၢ်နီၤ အမ့ၢ်စဲးခံစဲးခံဒၣ်ဝဲ ပမ့ၢ်ကနၣ်ဒီး ပမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤ စဲးခံလီၤတသီတခွဲးန့ၣ် ဆိၣ်နၤတဘၣ်နၤမံၤဘၣ်နီၤ ဟါလၢဂ့ၤနၤလၢဂ့ၤ ဂီၤလၢဂ့ၤ ကိးဂၤဒဲးလီၤ တမူတကိးသ့ၣ် ကိးဂၤဒဲးလၢ comment Cambodia နာ်က့ ဘၣ်မၤဘျဲးက့ၤအံၤခဲလၢာ်န့ၣ်လီၤ. ကဒုးအိၣ်ထီၣ်က့ၤတၢ်ဃုထၢကီၢ်ခိၣ်အသီမ့ၢ်ဧါ. နတဲယိၤန့ၣ်, ယိၤန့ၣ် အိၣ်မးကဲန့ၣ်, ဒီးပမ့ၢ်တဲယိၤန့ၣ် အဝဲ ဒီးယိၤကီၢ်တဘ့ၣ်န့ၣ်တမျိုးက့နီၤ. အကီၢ်ခိၣ်ထီၣ်ပှဲၤဖဲလဲၤဂၤလဲၣ် အတၢ်တထၢနီတဂၤဘၣ်. အဝဲသ့ၣ်နာ်က့န့ၣ် တဂၢၢ်တကျၢၤဘၣ်နီၤ တၢ်ဃုထၢစ့ၢ်ကီး လၢဘၣ်ယၤတဲကမၤတၢ်ဃုထၢမ့ၢ်ဧါ. နတဲမတၤဒ်လဲၣ် နတဲယိၤမၤတၢ်ဃုထၢမ့ၢ်အဝဲဒၣ် Ukraine လဲၣ် ယဘၣ်လဲၣ်. အဝဲဖဲအံၤ ပကပာ်ပတုာ်န့ၣ်လီၤ.